နံၤလၢအဂ့ၤ, နံၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဂၤဒဲး, ဒီပုၢ်ဒီဝဲၢ်သ့ၣ် တဂီၤညါအံၤ ဖဲယတဲလီၤတၢ်ကစီၣ်ခံခါဝံၤန့ၣ်ဒီး message ပၢၢ်ထီၣ်ညီက့ၤကၠး က့ၤကၠး က့ၤကၠးကလာ် ဒီးသံကွၢ်သံဒိးဘၣ်ဃးဒီးတၢ်ဂ့ၢ်တၢ်ကျိၤလၢကဲထီၣ်ဝဲဒၣ်အသးလၢသုးက့နွံ ဒီးပှၤဆှၢန့ၢ်ယၤတၢ်ကစီၣ်တအိၣ်က့ၤ link တၢ်ကစီၣ်လၢပယီၤကွဲးဃာ်ဝဲဒၣ်န့ၣ်ဒီး အိၣ်တၢ်ကစီၣ်တဘျုးခါညါ အဃိသတးဒီးန့ၣ်ဒီး ယဲဒၣ်ဃီန့ၣ် တၢ်လီၤတံၢ်လီၤဆဲးဃီန့ၣ် ယတသ့ၣ်ညါက့ၤဘၣ် ဒီးလၢလီၢ်ကဝီၤဖဲန့ၣ် ယတသ့ၣ်ညါပှၤကညီနီတဂၤက့ၤဘၣ်. အဃိန့ၣ်ဒီး သ့ၣ်ညါဒုးသ့ၣ်ညါတံၤသကိးလၢ ကဲပှၤဘၣ်မူဘၣ်ဒါတနီၤ သံကွၢ်ဒီးတဒိးန့ၢ်ဘၣ်တၢ်စံးဆၢဘၣ်ဝံၤ တယာ်တဘၣ်က့ၤဘၣ်. မ့ၢ်တၢ်ကဲထီၣ်သးလၢအလီၤတံၢ်လီၤဆဲးန့ၣ် မၤသးဒ်လဲၣ်. ဘၣ်ဆၣ်နာ်က့န့ၣ်ဒီး မ့မ့ၢ်လၢပယီၤတၢ်ကစီၣ်န့ၣ်ဒီး ကွဲးလီၤဝဲဒၣ်ခးဟ့ခးဃိကလာ်လံ. ယဲဃီယဖးပယီၤတဘၣ်ကဒီး ဘၣ်ဆၣ်နာ်က့ဒီးန့ၣ်ဒီး လၢအဝဲကညီတၢ်ကစီၣ်ခီန့ၣ် လၢ R2K အဝဲကွဲးလီၤဝဲဒၣ်ဖုၣ်ဖုၣ်ကိာ်ဖိအိၣ်တစဲးစ့ၢ်ကီး အဃိသတးန့ၣ်ဒီး ဒ်သိးဒီး R2K ကွဲးလီၤဝဲဒၣ်အသိးန့ၣ် ယကဟံးန့ၢ် ယကဟဲဖးဒီးတဲပၠးဂုာ် တံၤသကိးသ့ၣ်တဖၣ်ဘၣ်ဃးဒီး R2K ကွဲးလီၤဝဲဒၣ်ကလဲၣ်အဂ့ၢ်အကျိၤန့ၣ်လီၤ. တၢ်ကစီၣ်န့ၣ် အဝဲ R2K ကွဲးလီၤဝဲဒၣ်အခိၣ်တီန့ၣ် တဲဝဲဒၣ်လၢ breaking news ဂ့ၢ်ဂီၢ်အူဂၤတၢ်ကစီၣ် သုးကီၣ်ကးဟဲတ့ၢ်လီၤ drone မ့ၣ်ပိၢ် လၢ KNLA သုးဝဲၤလီၢ်ခိၣ်သ့ၣ်အဃိ KNLA ကမျၢၢ်ဘၣ်ဒိတဂၤ သးသမူတၢ်လီၤဘၣ်ယိၣ်အိၣ် အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ လၢတၢ်ကစီၣ်လၢပှၤတဲပၠးန့ၣ်ဒုး တနီၤနီၤန့ၣ်ဒီး တဲဝဲဒၣ်လၢကဘီယူၤ ဘၣ်ဆၣ်နာ်လၢခံဘျီန့ၣ်ဒီး ပသ့ၣ်ညါလီၤတံၢ်က့ၤလၢ အတၢ်န့ၣ်တမ့ၢ်ကဘီယူၤဘၣ် မ့ၢ်ဝဲဒၣ် drone လီၤ. ဟဲတ့ၢ်လီၤဝဲဒၣ်မ့ၣ်ပိၢ် လၢသုးဝဲၤလီၢ်ခိၣ်သ့ၣ်လၢသုးက့နွံ ဒီးကမျၢၢ်န့ၣ်ဘၣ်ဒိတဂၤ တဲဝဲဒီးဘၣ်ဒိတဂၤန့ၣ် အတၢ်နာ်အီၤ လၢသးသမူန့ၣ်အိၣ်ဒီးတၢ်လီၤဘၣ်ယိၣ်န့ၣ်လီၤ. တၢ်ကစီၣ်ကွဲးဒီးဝဲဒၣ် 22, 12, 2024 အဝဲန့ၣ်မ့ၢ်ဝဲဒၣ်မုၢ်နံၤမုၢ်သီ လၢတၢ်ကစီၣ်ကွဲးဃာ်ဝဲဒၣ်န့ၣ်လီၤ. တၢ်ကစီၣ်န့ၣ် ကွဲးကဒီးဝဲဒၣ်ဆူမဲာ်ညါတဲဝဲဒၣ် 2024 နံၣ် လါအီးကထိဘၢၣ် 22 သီနံၤ ဂီၤ 10 နၣ်ရံၣ်အဆၢကတီၢ် သုးကီၣ်ကးအသုး ဟဲတ့ၢ်လီၤ drone မ့ၣ်ပိၢ်တဖၣ် ဆူ KNU ကညီဒီကလုာ်စၢဖှိၣ်ကရၢ သုးက့နွံကီၢ်ရ့ၣ်ဖၣ်အါ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် သုးဝဲၤလီၢ်ခိၣ်သ့ၣ်အဃိ ကမျၢၢ်ဘၣ်ဒိဝဲတဂၤ လၢသးသမူတၢ်လီၤဘၣ်ယိၣ်ဝံၤ ဘၣ်ဟးဂီၤကွံာ်ဝဲတၢ်သူၣ်ထီၣ်တနီၤအသိး တၢ်ဟ့ၣ်ပလီၢ်ဘိးဘၣ်ရၤလီၤဃာ်ဝဲ လၢဂ့ၢ်ဂီၢ်အူ တၢ်ဘံၣ်တၢ်ဘၢအသိးန့ၣ်လီၤ. အဝဲန့ၣ်အတၢ်ကစီၣ်အက့ၢ်လဲၣ်န့ၣ်ဒီး အိၣ်ဒၣ်တၢ်ပှဲၤပှဲၤန့ၣ်လီၤ. တၢ်ကဲထီၣ်သးန့ၣ် ဖဲတၢ်တနံၤညါအံၤလီၤ ဖဲ 22 သီ 12 2024 ဖဲဂီၤခီအနၣ်ရံၣ် 10 မ့မ့ၢ်လၢ drone နီၣ်ဂံၢ်နီၣ်ဒွးဃီန့ၣ်ဒီး မ့ၢ်လွံၢ်ဘ့ၣ်ဧါ မ့ၢ်ခံဘ့ၣ်ဧါနီၤ တနီၤတဲခံဘ့ၣ် တနီၤတဲလွံၢ်ဘ့ၣ်အဃိန့ၣ်ဒီး တယာ်တဘၣ်ဒံးဘၣ်. ဘၣ်ဆၣ်နာ်က့ဒီးန့ၣ် ဒ်လၢလီၤတံၢ်န့ၣ် ဒုးတဲဝဲဒၣ်ဘၣ်ဒိပှၤတဂၤ တၢ်တခါန့ၣ် ဒ်ပနၢ်ဟူဒ်န့ၣ်အသိးစ့ၢ်ကီး ဒီးဘၣ်ဟးဂီၤစ့ၢ်ကီးဝဲဒၣ်တၢ်သူၣ်ထီၣ်တဲဝဲဒၣ် အဃိသတးန့ၣ်ဒီး အဝဲအံၤမ့ၢ်ဝဲဒၣ် တၢ်ကဲထီၣ်ဝဲဒၣ်အသး ဖဲ သုးက့နွံ အဝဲဒၣ် သုးဝဲၤလီၢ်ခိၣ်သ့ၣ် တၢ်လီၢ်တတီၤန့ၣ် ယလဲၤဘၣ်တဘျုးဘျီဒါခီ ပကိးဖဲသ့ၣ်ဘ့ၣ်ထၣ် အတၢ်လီၢ်န့ၣ်လီၤ. အဃိန့ၣ်ဒီး မ့ၢ်တၢ်မၤသးဒ်လဲၣ်ဟီဒုး ပတဲတဘၣ်ဘၣ်. ဘၣ်မနုၤအဃိသတးလဲၣ် ဖဲအပူၤကွံာ်န့ၣ်ဒုး ပသ့ၣ်ညါလၢသုးက့နီၣ်ဂံၢ်နွံတကပၤသနာ်က့ အသုးဝဲသ့ၣ်တဖၣ် ပတနၢ်ဟူ တၢ်ဂ့ၢ်တၢ်ကျိၤဘၣ်ဂံာ်ဂူာ်လိာ်သးဒီးဒုၣ်ဒါပယီၤ နီတခဲနီတခီၣ်ဘၣ်. ဘၣ်ဆၣ်န့ၣ်ဒီးတၢ်တဝီညါအံၤန့ၣ်ဒုး မ့မ့ၢ်ဘၣ်ဖုးဒုၣ်ဒါပယီၤအတၢ်မၤသပှၢ်ကတၢၢ်န့ၣ်ဒီး ပကတဲဒ်မးလၢအသုးဝဲသ့ၣ်တဖၣ်စးထီၣ်ဆိဝဲဒၣ်လီၤ. မ့ၢ်တၢ်ကမၤကဒါက့ၤသးဒ်လဲၣ် လၢပခိၣ်ပနၢ်ပၤမ့ၢ်ကအိၣ်ဖှိၣ်ကတဲလီၤက့ၤဝဲဒၣ် ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤ ကဲကလဲၣ်ဒုးပတဲတသ့လၢၤဘၣ်. တၢ်ကစီၣ်ကွဲးကဒီးဝဲဒၣ်ဆူမဲာ်ညါလၢကတၢၢ်တဲဝဲဒၣ် ဂ့ၢ်ခီၣ်ထံးတၢ်ကစီၣ်တဂၤစံးဝဲလၢ drone တဖၣ် ဟဲယူၤလံ ဟဲယူၤလံပဖီခိၣ်လီၤ, ဟဲယူၤဖဲပဖီခိၣ်လီၤ ပှၤသ့ drone မ့ၣ်ပိၢ် ဟဲလီၤတဲာ်လၢသးဝးခးတၢ်ဆါဟံၣ် တၢ်အီၣ်မ့ၤလီၢ်အကပၤ ပှၤဘၣ်ဒိတဂၤလီၤ. အဝဲန့ၣ်တၢ်ကစီၣ်လၢအကတၢၢ်န့ၣ်ဒီး ကွဲးက့ၤဝဲဒၣ်တုၤဖဲန့ၣ်လီၤ. အဃိန့ၣ်ဒီး ယဆိကမိၣ်သးလၢ တၢ်တခါအံၤ ပကဘၣ်လူၤပိာ်ထွဲကဒါက့ၤ မ့ၢ်အဝဲဒၣ် တၢ်ဂ့ၢ်တၢ်ကျိၤလၢအလီၤတံၢ်လီၤဆဲးန့ၣ် မ့ၢ်မၤကဒါက့ၤအသးကကလဲၣ်န့ၣ်လီၤ. တမံၤဂ့ၤတလၢ်ဂ့ၤ အဝဲအံၤန့ၣ်ဒီးမ့ၢ်ဝဲဒၣ် တၢ်ဂ့ၢ်လၢအသီတခါ ဒီးပထံၣ်ဘၣ်လၢ ပှၤကမျၢၢ်ဖဲန့ၣ်သ့ၣ်တဖၣ်န့ၣ်ဒီး အိၣ်ဒီးတၢ်သူၣ်ပျံၤသးဖုး တနီၤနီၤ ယဆိကမိၣ်သးလၢဟဲကူဃီၤလၢ သူမှဲကျိဝါအိၣ်တနီၤလံ စံၣ်ပလဲၤအသး ဘၣ်ယိၣ်ဝဲဒၣ်လၢတၢ်ဒုးသ့ၣ်တဖၣ် ကကဲထီၣ်န့ၣ်လီၤ. တမံၤဂ့ၤတလၢ်ဂ့ၤခီန့ၣ်ဒီး ပကဘၣ်အိၣ်ခိးကွၢ် တၢ်ကစီၣ်တခါအံၤ ဘူးဘူးလီၤ. မ့ၢ်ကဝံၤဖဲယၤ မ့တမ့ၢ်ဘၣ်ခီန့ၣ်မ့ၢ် ကဟဲပၢၢ်ထီၣ်ဒံးဧါဒီး ပတဲတသ့ဘၣ်နီၤ. အဝဲန့ၣ်ဒီးမ့ၢ်ဝဲဒၣ် သ့ၣ်ဘ့ၣ်ထၣ် ပယီၤဟဲစူးလီၤဝဲဒၣ် drone အတၢ်ကစီၣ် ဂ့ၢ်ဂီၢ်အူအတၢ်ကစီၣ်န့ၣ်လီၤ. ပာ်ဖျါဒုးသ့ၣ်ညါတံၤသကိးထဲထဲအံၤလီၤ. တၢ်ဘျုး.